စီၤလ့စ့ၣ်အူ, တၢ်ဘျုးတၢ်ဘျုး, စီၤလ့စ့ၣ်အူ, နံၣ်လၢနမ့ၢ် 80 ပူၤတ့ၢ်လံ မ့ၢ်, မ့ၢ်ကန့ၣ် အဝဲဒၣ်တံၤဒီပုၢ်ဝဲၢ်ပှဲၤဂၤလီၤ. နဖးထီၣ်စၢ်ဝဲလၢ နဝဲၢ် နဒီပုၢ်ဝဲၢ်အဝဲၢ်ဖိတဂၤ ဝံၤလီၤခံဂၤတဂၤ သၢဂၤတဂၤ လွံၢ်ဂၤတဂၤန့ၣ်, ဒီးအလီၤဆီကလၢာ်, အလီၤဆီယၤဘျီၣ်ယၤတူၢ်ယၤ, အလီၤဆီကတၢၢ်လီၤဘၣ်ဘံၣ်တူၢ်, အဘံၣ်တဘံၣ်ယတူၢ်တတူၢ်ယၤ, လီၤဆီကလၢာ်. ပှၤလၢထံၣ်ဘၣ်တၢ်ဂီၤမူ တမ့ၢ်လၢပှၤဂၤဂီၢ်ဘၣ်နီၤ, မ့ၢ်ဒၣ်လၢပဒူၣ်ဖိထၢဖိဟံၣ်ဖိဃီဖိအဂီၢ်လီၤမး, ဒီးဟံၣ်ဖိဃီဖိလၢအအိၣ်က့ၤဟးလၢတံၤအဟံၣ်မး, တံၤလ့စ့ၣ်အူနီၤ, အဝဲအိၣ်ဝဲတၢ်ဖျၢၣ်န့ၣ် အဝဲကၠိဘါယွၤမး, တၢ်ဖီခိၣ်န့ၣ်ကဲကၠိဘါယွၤ, လၢတၢ်ဖီလာ်ဟီန့ၣ် အဝဲမၤဝဲဝါၡီ, ဘျီလၢအဒၢးကပၤဟီန့ၣ် အကဲဝဲအဟံၣ်, ဘျီတံၤအီၤန့ၣ် အဝဲအိၣ်ဟံၣ်လၢတၢ်ဖီလာ်ကဲး, အမၤန့ၣ် အဝဲကဲဝဲဒၣ်တၢ်အိၣ်ဖှိၣ်သရၣ်ဖံ, ဒီးအဝဲ အမၤစ့ၢ်ကီးတၢ်မၤလီၢ်လၢတၢ်ဖီလာ်နီၤ, အလၢကၠီမး အဃိပဟဲအိၣ်ကိးအီၤ, ဒီးတနံၤညါအံၤန့ၣ် ပဟဲထံၣ်လိာ်သးဒီးအဝံၤလံ, ဒီးပကက့ၤလီၤ, ပကပျးသုအတၢ်ဂီၤမူခဲလၢာ်. ဟဲတုၤလၢတံၤအဟံၣ်အံၤ, ကၠိဘါယွၤတၢ်ဖီခိၣ်, တၢ်အိၣ်ဖှိၣ်သရၣ်, သရၣ်ဒိၣ်, အဝဲ တံၤအဒိၣ်လီၤ, ပှၤလၢယတံၤ, လၢန့ၣ်တံၤဟဲက့ၤလၢန့ၣ် အဖိဒိၣ်ကၢ်လံလဲၤမိၤတၢ်န့ၣ်, ယတံၤဟဲက့ၤဒၣ်လၢအံၤ, ပှၤလၢက့ၤတံၤ, အိၣ်ဆူၣ်အိၣ်ချ့, အိၣ်ဆူၣ်ဘၣ်ပီၣ်ချ့, ကီၢ်နီၢ်နဘူၣ်ကဘၣ်တၢ်န့ၣ် က့ၢ်ဂီၤလဲၤပူၤ လဲၤလဲၤမ့ၢ်မ့ၢ်, ကဲလဲၤဆ့ၣ်နီၤဆ့ၣ်နီၤ, အီၣ်လံ အီၣ်လံ. ဖိဒိၣ်ကၢ်လံလဲၤအိၣ်ကိးနီၤ, တထံၣ်ဘၣ်ဘၣ်နီၤဒီး, က့ၤရၣ်ဖိအဖိတဒါ, ယသ့ၣ်ညါ, အအံၤယသ့ၣ်ညါ, အအံၤယသ့ၣ်ညါ, ယသ့ၣ်ညါတၢ်, အဖိဒိၣ်မ့ၣ်ဖီ, ယသ့ၣ်ညါတၢ်, မ့ၣ်ဖီအဖိခွါ, ကဲ ဘၣ်မၢဆ့ၣ်နီၤတဂၤတဂၤ, မၢဆ့ၣ်နီၤတဂၤဂၤလၢဘၣ်စးဒံး, ဆ့ၣ်နီၤတဂၤဂၤလၢဘၣ်စး မ့ၢ်ဖဲလဲၣ်ဂၤဖဲလဲၣ်ဂၤ, မုၢ်ဂၤဟဲလၢန့ၣ်, မ့တမ့ၢ်လၢနၤဘၣ်ဒီး ယတထံၣ်ဘၣ်, ဖိဒိၣ်ကၢ်လံဘၣ်နီၤ, ထံၣ်ဘၣ်ဘၣ်, ယတသ့ၣ်ညါလၢၤဘၣ်. ယမုၢ်ဂၤနီၤ, ယၤဒ်, မုၢ်ဂၤယၤဒ်တသ့ၣ်ညါဘၣ်နီၤ, တသ့ၣ်ညါဘၣ်, အကိးသ့ၣ်ညါလိာ်သးတဂၤတဂၤ, သၢပျ့လီၤဝံတပၢၤဃာ်ဝဲ, သၢပျ့လီၤထီၣ်လီၤဝံတပၢၤဃာ်မးမးလီၤဝဲ, ဆ့ၣ်နီၤလဲၣ် ဆ့ၣ်နီၤလဲၣ်. ကီၢ်ဆၢ, တိလိာ်သးလံနီၤ, ဒီးတံၤလၢသုဒီပုၢ်ဝဲၢ်ပဒိၣ်နီၤဒီး, တဲပယီၤပျဲၢ်ကိးဂၤမး တံၤဒါတဂၤ, တံၤဒါတဂၤလၢဟးတဲတဘၣ်တဘၣ်, လၢတဲတဘၣ်လီၤဃာ်လၢ, မ့မ့ၢ်လၢအဃၣ်ဃၢၤဒီပုၢ်ဝဲၢ်ဒီး ယကွၢ်ဃုာ်ဒီးဝဲဒီး မ့ၢ်ပယီၤန့ၣ် ဘျဲၣ်ကိးဂၤဒဲး, ခီပညီတဲ, ထံကီၢ်ခဲန့ၣ် တဲသ့ဘၣ်ကိးဂၤဒဲး တံၤဒါတဂၤလီၤ ယကွၢ်အနးက့ၤဖးဒိၣ်ညါ, အဲၣ်ကစၢၢ်ဧါမ့ၢ်, ပှၤတဂၤကယၤတဘၣ်နၤ အဝဲ, အနးညါတၢ်ကိးမံၤဒဲးပူၤဒီး, အဲၣ်ကစၢၢ်ဒီးမ့ၢ်က့ၤ, နအိၣ်လၢကစၢၢ် တဒ်သိးအပုၢ်ဝဲၢ်ဒီး အပုၢ်ဝဲၢ်န့ၣ် ဘၣ်, တဲအံၤပှၤတဲမ့ၢ်ဂ့ၤမ့ၢ်ကျၢၤ, လဲၤအိၣ်လၢမြစ်ကြီးနား, ဟးလီၤဝဲဖဲဘၣ်ကတၢၢ်န့ၣ် လဲၤအိၣ်လၢမြစ်ကြီးနားန့ၣ် 22 နံၣ်, ဘျီလဲၤထံၣ်လီၤဝဲအသးဒီး ခီပညီအပၢ်မုၢ်အဘူးအတံၢ်, ဒီးပှၤလၢအဆှၢအီၤန့ၣ် လၢညါစီၤဆါ အသုးဖိလၢအအိၣ်တီၢ်လၢကစၢၢ်ပူၤ မရၤ, မရၤက့ၤကိး, မရၤက့ၤကိးဘျီ က့ၤတဆီတဆီက့ၤတုၤလၢထံကီၢ်လၢအတီၢ်တၢ်ဆိးဘျီ introduce တဲဘၣ်ဝံၤလဲၣ် ကဲ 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 တဂီၤညါတိလိာ်သးလံ, ဟဲလီၤလံလၢန့ၣ်, လၢတဒူၣ်, အဖိမုၣ်, ကဲ, တိပှၤညီသ့, တိပှၤညီသ့, ကနၣ်ဝဲတိထီၣ်ပျဲတၢ်ဃီ, တဂီၤညါအံၤ, တဘ့ၣ်နိၣ်ကိးဖှိၣ်ဘၣ်အဃိန့ၣ် ဟဲထံၣ်လိာ်သးသၢဖု, လၢကီၢ်ချၢဖု ကီၢ်ပူၤတဖုဒီး ကီၢ်ကၠီၣ်တဲၣ်ဖု, ပှၤသၢဖုကထံၣ်လိာ်သးခဲကဲအံၤ, ပဘၣ်ဟဲကးလိာ်သး, နၤဒ်နီၤ, န့ၣ်, လၢယမါ, အမါ, ထံၣ်ဘၣ်ဖု, ထံၣ်ဘၣ်ဖု, တဘၣ်လၢၤဘၣ်, ဟဲက့ၤဖိမိၢ်နံၤန့ၣ်, တၢ်ဘျုး, သ့ၣ်ညါ, လၢ, တၢ်ဂၤအံၤ တၢ်ဂၤအံၤ, ကဲ, လၢ, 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 လၢတဂၤယဖိခွါ, လီၤဂာ်လၢ, လီၤဂာ်လၢဖုအမျိုးမး, ကဲ, ခဲခဲအံၤ အိၣ်ပှဲၤဒုလီၤ အိၣ်လၢန့ၣ်တပၤတဖု အိၣ်ဖံပၤတဖု, ကဲ ပခွဲးလီၤဝဲထံၣ်, အိၣ်လၢကီၢ်ပူၤ, အိၣ်လၢကီၢ်ပူၤတဖု, အိၣ်ဖဲကီၢ်ကၠီၣ်တဲၣ်တဖု, အိၣ်ဖဲကီၢ်ချၢတဖု သၢဖုတိလိာ်သးတဂီၤညါအံၤ ပကစးတံၢ်တၢ်မး ခဲကဲအံၤ, ကဲ သံကွၢ်ဝဲထံၣ်, ခဲခဲအံၤလၢ ပဟဲထံၣ်လိာ်သးသၢဖုညါနံၤညါနီၤ, လၢအဝဲန့ၣ် ပယီၤဖးတၢ်ရဲၣ်ကျဲၤဝဲ ယကျဲၤအဂ့ၤမးနီၤ, ကျဲၤအဃိန့ၣ် ပထံၣ်လိာ်သးဒီးတံၢ်, ပထံၣ်လိာ်သးဒီးပတမုၣ်တခွါ, ကူဖိဒိၣ်ဖိခဲလၢာ်ခဲဆ့နီၤ, အိၣ်ဝဲဒၣ်လၢကီၢ်ပူၤတဖု, အိၣ်ဝဲဒၣ်ဖဲကီၢ်ကၠီၣ်တဲၣ်ပူၤတဖု, အိၣ်ဝဲဒၣ်လၢကီၢ်ချၢတဖု ဟဲက့ၤတိလိာ်သးအံၤ, အဃိန့ၣ် ပကစးက့ၤတံၢ်အဘူးတံၢ်ဆွံမျိုး တံၢ်ဟဲလီၤစၢၤလီၤသွဲၣ်ကလဲၣ်, အဖိအလံၤန့ၣ် သ့ၣ်ညါကိးဂၤဒဲးလၢၤဘၣ်, အဃိန့ၣ် နတဲပျးက့ၤဘၣ်, တံၢ်န့ၣ် ဒီပုၢ်ဝဲၢ်ပှဲၤဂၤလဲၣ်, အမျိုးဟဲလီၤဖဲလဲၣ်ပာ်လဲၣ်နီၤ ဒ်နီၤ, ကဲ ပကစးဆိနၤလၢတံၢ်, တဲပျးက့ၤပှၤဒ်သိးလၢနမံၤ ဒ်သိးလၢ အဖိလံၤလၢတၢ်ချၢအိၣ်ဒံးမး, တထံၣ်နၤသ့ၣ်ညါနၤကိးဂၤဒဲးဘၣ်, ဘၣ်သ့ၣ်သ့ၣ်လၢလၢခံမ့ၢ်ဟဲက့ၤထံၣ်နၤကသ့ၣ်ညါနၤမး, အဒိဒ်သိးအိၣ်လၢကီၢ်ချၢ Canada အမဲရကၤ လၢ Australia တထံၣ်ဘၣ်နၤအိၣ်, အဝဲပထံၣ်ဘၣ်နၤဒီး ပကသ့ၣ်ညါနမံၤ ဘၣ်သ့ၣ်အဝဲသ့ၣ်သ့ၣ်ညါနမံၤအဃိ, အဝဲန့ၣ်တံၢ်ကတဲပျးပှၤလၢအမံၤ, ဒီပုၢ်ဝဲၢ်ပှဲၤဂၤလဲၣ်, ကဲတံၢ်ဝံသးစူၤ, ကစးထီၣ်နီၤ, ကစးထီၣ်ဝဲဒၣ် တနံၤထံၣ်ဘၣ်ဖိလံၤ လၢကီၢ်သၢဘ့ၣ်, ဟီၣ်ခိၣ်ချၢ, ကီၢ်ကၠီၣ်တဲၣ်တဘ့ၣ်, ကညီကီၢ်တဘ့ၣ်, ခီဒီးလၢကီၢ်ချၢကီၢ်လၤကီၢ်, အိၣ်တဘ့ၣ်ခံဘ့ၣ်ညါ, အအိၣ်ဟးဆိ, ဒီးယကတဲဂ့ၤဖိလံၤသ့ၣ်တဖၣ်တနံၤယထံၣ်လိာ်သး, တနံၤအံၤ, လါ January ထီၣ်ပှဲၤသီလဲၣ်, 16 သီယၤ, 17 သီ, 17 သီလံ, 2025, 2025 နီၤ, ပကတဲဂ့ၤသုဒ်အံၤ, ယထံၣ်ဘၣ်ဖိလံၤအိၣ်တဘျုးဘျုးဘျုးဒီး ပတဘီသ့ၣ်ညါလိာ်သး ယကတဲလီၤဆွဲတဂ့ၤ, ဒီးဒုးသ့ၣ်ညါက့ၤဖိလံၤ, ယဲဒၣ်အံၤန့ၣ်, အဝဲတဂၤ, ယမံၤ, ယမံၤလၢ, စီၤ, လ့, စ့ၣ်, အူ, တၢ်ဘျုးတၢ်ဘျုး, တံၢ်ခဲအံၤနအိၣ်ပှဲၤနံၣ်လံ လီၤ, ယအိၣ်ဘျဲၣ်လၢ 1944, 1944 ခါဒီးအိၣ်ပှဲၤနံၣ်လံနီၤ, မ့ၢ် 80 ပူၤတ့ၢ် လံမး, မ့ၢ်ကန့ၣ် အဝဲဒၣ်တံၢ်ဒီပုၢ်ဝဲၢ်ပှဲၤဂၤလီၤ, နဖးထီၣ်စၢ်ဝဲလၢ နဝဲၢ် နဒီပုၢ်ဝဲၢ်အဝဲၢ်ကိတဂၤ လီၢ်ခံဂၤတဂၤ သၢဂၤတဂၤ လွံၢ်ဂၤတဂၤန့ၣ်, အဂၤမံၤခဲလၢာ်, တဒီပုၢ်ဝဲၢ် တဂၤန့ၣ် တဂၤန့ၣ် ကိးဝဲဒၣ် စီၤလါပျး, စီၤလါပျး, လါပျး, မ့ၢ်ဖဲလဲၣ်ဂၤလဲၣ်နီၤ, စီၤလါပျးန့ၣ် အဖိအလံၤဖဲအိၣ်ဖဲလဲၣ် အိၣ်နီတဂၤဘၣ်, တဂီၤညါဖဲအိၣ်နီတဂၤဘၣ်နီၤ, အစၢၤတအိၣ်ဘၣ်, လၢကီၢ် ပူၤအစၢၤတအိၣ် အချၢစၢၤတအိၣ်ဘၣ်, ခံဂၤတဂၤ, ခံဂၤတဂၤန့ၣ် စီၤလါထ့ၣ်, စီၤလါထ့ၣ်, စီၤလါထ့ၣ်လီၤဂာ်မ့ၢ်အဖိ, အဖိ, ဖုဘိးလါထ့ၣ်ဒ်ပှၤကသ့ၣ်ညါအါက့ၤ, အဝဲပှၤသ့ၣ်ညါအါက့ၤ, အဖိအီၤဒ်ဖဲထူ ဖဲစ့, ဖဲသၢ, အန့ၣ်ကျါဒ်သ့ၣ်ညါ, ဘျီလဲၤသၢဂၤ တဂၤ, သၢဂၤတဂၤခီန့ၣ် နီၢ်ဂီၤဟဲ, နီၢ်ဂီၤဟဲန့ၣ် အဝဲယမံၤပှၢ်, အဝဲန့ၣ်, အကဲယမံၤပှၢ်နီၤ, အကဲ, ယမံၤပှၢ်ပိာ်မုၣ်မး, နီၢ်ဂီၤဟဲ, ဘူးသ့ၣ်ညါလဲၣ် ယမံၤပှၢ်မံၤဘၣ်ဃီဒီး, ပထံၣ်ဘၣ်နီတဘျီ, အဖိဝဲကိးန့ၣ် ဝဲကိးနီၢ်က့ရၢ်, နီၢ်က့ရၢ် အဖိသဒါန့ၣ်, တၢ်အိၣ်ဘၣ်ဖဲန့ၣ်တဒူၣ်ညါက့ၤအီၤ, အိၣ်တဒူၣ်ယဲၢ်န့ၣ်, ယဲဒၣ်က့ၤပှၤဘၣ်ခဲလၢာ်ဘၣ်, ဘၣ်ဘၣ်, တဲလၢ တဲ, အိၣ်က့ရၢ်ဒီးဘံၣ်တနူ, ယသ့ၣ်ညါ, ဘျီဒီးလၢအကျါန့ၣ် အပုၢ်သဒါ, က့ရၢ်အပုၢ်သဒါအိၣ်တဂၤကိးန့ၣ်လၢက့မုၣ်ဧါ, နီၢ်က့မုၣ်, နီၢ်က့မုၣ်လၢၤဘၣ်နီၤ, ကဲတဲ, တံၤမုၢ်ကိးသၢဂၤလံဧါ, လွံၢ်ဂၤလံနီၤ, သၢဂၤတဂၤ, သၢဂၤတဂၤ, ကဲလွံၢ်ဂၤတဂၤ, လွံၢ်ဂၤတဂၤခီန့ၣ်ယၤ မ့ၢ်, မ့ၢ်ကဲဝဲ, ပတခွါလၢကဲလၢပပုၢ်န့ၣ် ကဲဝဲနီၤ, ယဲၢ်ဂၤတဂၤ, ကိးဝဲ, ပူပူ, ပူပူ, နမံၤအပၢ်, နမံၤအပၢ်ဒီးအဖိဟဲနၤဖံ, နမံၤ, နမံၤ, တံၤပူပူအဖိမုၣ်ဖဲလဲၣ်, လၢန့ၣ်နီၤ, တံၤပူပူအဖိမုၣ်, ကဲ, လဲၤလၢသီတဂၤ, နဲနဖိပှဲၤဂၤလဲၣ်ဒ်, ဖိလွံၢ်ဂၤ, ပူပူဘျီန့ၣ် ကၠီဟး, ကၠီဟး, ကၠီဟးဖိဖဲလဲၣ်, ကၠီဟး, ကၠီဟးဖိ, ကၠီဟးဖိ, အလံၤ, အါယဲၢ်နီၤ, ကဲ, ကၠီဟးဝံၤလီၤဒုး, ကၠီဟးဝံၤလီၤန့ၣ် ကိးဝဲကၠီအါဒါ, ကၠီအါဒါ, ကၠီအါဒါတဂၤန့ၣ် သံလၢတၢ်ပၢၢ်ဆၢပူၤ, သံလၢတၢ်ပၢၢ်ဆၢပူၤ, ပှၤဒၣ်ကၠီအါဒါတဂၤန့ၣ် မ့ၢ်အမံၤအီၤဒ်နၢ်ဟူဘၣ်, ကၠီအါဒါန့ၣ် အဖိလံၤအိၣ်နီတဂၤယဲၢ်ဘၣ်, သံဖိသၣ်ခွါလီၤ, သံဖိသၣ်ခွါ, ကၠီအါဒါ, ကၠီအါဒါအိၣ်ဒီးကၠီမ့ၢ်, ကၠီမ့ၢ်, ကၠီမ့ၢ်န့ၣ် အိၣ်ဖဲလဲၣ်ခါအံၤ, ကၠီမ့ၢ်တဂၤန့ၣ် ဟဲအိၣ်လၢကစၢ်တဲာ်, အိၣ်မုၢ်ယုၢ်ပူၤလီၤ, အိၣ်လၢ, မဲၢ်လးလိၤ, မဲၢ်လးလိၤ, အဖိလံၤအိၣ်ဘူးဖဲနီၢ်ဘၣ်နီၤ, အိၣ်နီၢ်ဂၤဘၣ်စဲး အဖိသၢဂၤ, အဖိ အဖိလၢဝ့ၢ်ပူၤခဲလၢာ် မ့ၢ်, လၢအိၣ်လၢဘီကီး လၢအိၣ်လၢ နွံဂၤလံ တုၤကၠီမ့ၢ်, နွံဂၤ အဂၤတဂၤ, ကၠီမ့ၢ်ဝံၤတဘျီဒီး ကၠီမ့ၢ်ဝံၤတဘျီ, ဖုဒါဘၣ်တံၤဒါလၢ် အိၣ်ခွံဂၤန့ၣ်, ဒီပုၢ်ဝဲၢ်ခွံဂၤန့ၣ်, အိၣ်တံၤဒါလၢ် တံၤဖးဘံၣ်ဘၣ်, အပှဲၤလံ အပှဲၤဘၣ်ယၤ, ဖးဘံၣ်, ဖးဘံၣ်န့ၣ် ကဲပှၤကဒါ, ဖးဘံၣ်န့ၣ် ကဒါအဝဲအိၣ်ဖဲလဲၣ်, ထံဘီပူၤ, လၢထံဘီပူၤန့ၣ်, ဖးဘံၣ်မဟါဖိဟဲတဂၤဂၤဒီး, ဟဲနီၢ်ဘၣ်နီၤ, ကဲပှဲၤလံနီၤ, ခွံဂၤ, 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 လၢဝဲကၠူနဲဘျီလၢနၤန့ၣ်, လၢနၤန့ၣ်, ကၠီထ့ၣ်, ဂီၤဟဲ, လ့စ့ၣ်အူ, ပူၤ, ကၠီဟး, ကၠီဟးဝံၤဘျီ, ကၠီဟးဝံၤဘျီ ကၠီအါဒါ, ကၠီအါဒါဝံၤကၠီမ့ၢ်, ကၠီမ့ၢ်ဝံၤ ကၠီဒါ, ဖးဘံၣ်ပှဲၤမ့ၢ်န့ၣ်, ပှဲၤမ့ၢ် ပှဲၤမ့ၢ် ကလၢလီၤဘၣ်, ကဲခဲအိၣ်ခွံဂၤနီၤ ပိာ်မုၣ်အိၣ်တဂၤလီၤ, ကဲအိၣ်မူဂ့ၤတ့ၢ်လံပှဲၤဂၤလီၤ အိၣ်မူဒံးပှဲၤဂၤလီၤ, အိၣ်မူခဲအံၤန့ၣ် အိၣ်ဝဲ ယၤတဂၤ, ပူပူၤတဂၤ, ဘျီဒီး ကၠီမ့ၢ်တဂၤ ဖးဘံၣ်တဂၤ, အိၣ်လၢကီၢ်ချၢတစှၤလံ, လၢယဲၢ်ဂၤလံမ့ၢ်နီၤ, ယဲၢ်ဂၤလံနီၤ, ဟးထီၣ်ကွံာ်လၢဟီၣ်ခိၣ်ချၢယဲၢ်ဂၤလံ, အိၣ်မ့ၢ်ဟီၣ်လွံၢ်ဂၤ, မၤမ့ၢ် ပနထံၣ်နဃိအသ့ၣ်ညါဘၣ်, တၢ်ဘျုးနီၤ တၢ်ဘျုးလၢနတဲပျးဝဲလၢ နဂ့ၢ်ကျိၤဘၣ်သ့ၣ် ဖိဒိၣ်ကၢ်လံၤလၢအိၣ်လၢကီၢ်ချၢန့ၣ် ကကွၢ်လၢက့ၤဝဲဖဲအံၤ, ဒီးကဃုသ့ၣ်ညါလိာ်သးမးနီၤ, အဝဲပဟဲက့ၤတုၤန့ၣ် ပတသ့ၣ်ညါက့ၤဘၣ်, ပထံၣ်ဝဲပမုၢ်တခွါဖဲအံၤ ပမုၢ်ဂၤနၤသ့ၣ် ဖိန့ၣ် လီၤတဲာ်ဘၣ်အိၣ်ယဲၢ်ဂၤ, လၢအဝဲၢ်ဖိတဂၤန့ၣ် သံဖိသၣ်ခွါယံၤ, လီၤအိၣ်တၢ်ဂ့ၤလွံၢ်ဂၤ, အိၣ်ဒၣ်လွံၢ်ဂၤ အပိာ်ခွါခံဂၤ, အပိာ်မုၣ်ခံဂၤ, ဒ်န့ၣ် တနံၤညါဒ်ပထံၣ်က့ၤ ပတမုၣ်တခွါဒီဒူၣ်ယံၤမး, ဒီးဖိဒိၣ်ကၢ်လံၤလၢန့ၣ် ထံၣ်လိာ်က့ၤသးလၢန့ၣ် ယမုၢ်ဂၤလၢန့ၣ်နီၤ, အဝဲန့ၣ် ထံၣ်လိာ်က့ၤသးတဂီၤညါအံၤဒီး တံၤတဲပၠးဝဲလၢ နတဲပၠးက့ၤဝဲလၢ တံၤ ပအဲၣ်ဒိးသ့ၣ်ညါတခါအံၤလၢ ယမါဘၣ်ဘျီတဲဝဲ သးဟဲလီၤစၢၤလၢ မတၤလဲၣ်လၢ ကဆ့ၣ်ဧါ ကရူၢ်ဧါ နတၢ်ဟဲလီၤစၢၤလီၤသွဲၣ်အီၤကဲလဲၣ် တံၤနတဲပၠးဝဲ တံၤ ယပီၣ်သ့ၣ်ညါလီၤတံၢ်ယွၤကဆ့ၣ်လံလံ ယမ့ၢ်တဲလၢအဖုၣ်လံ ယမိၢ်ဒီးယပၢ်ထံၣ်လီၤသးန့ၣ် ယဃုသ့ၣ်ညါက့ၤအဂ့ၢ်လံ. အဟဲသးဒ်အံၤ ယပၢ်န့ၣ်ကဲအဲကလံးအသုး လၢကၠိလၢအပူၤကွံာ်ဖဲကီၢ်ပယီၤ အဲကလံးဟဲပၢၢ်အီၤကီၢ်ပယီၤ ယပၢ်န့ၣ်ကဲအဲကလံးသုး ယသံကွၢ်မ့ၢ်အလဲၤထံၣ်လီၤအသးဒီးယမိၢ်ကၢ်လီၤ. ယပၢ်န့ၣ်အိၣ်လၢ လၢကဆ့ၣ်ကီၢ်မ့ၢ်က့နၤ အဝဲတဂၤ ကဘျဲၣ်ကထီ အသဝီန့ၣ်အမံၤလၢကဘျဲၣ်ကထီ လၢမ့ၢ်ခး မ့ၢ်လံခးအကွၢ်ခံ သဝီဝဲန့ၣ်အမံၤလၢကဘျဲၣ်ကထီ မ့ၢ်ကဆ့ၣ်သဝီ ခီညီဟဲလီၤစၢၤလၢကဆ့ၣ်န့ၣ် မ့ၢ်ကဆ့ၣ်တဲတဲလီၤ ကဆ့ၣ်လၢမ့ၢ်အကလုာ် နဒီပုၢ်ဝဲၢ်တဲကဆ့ၣ်ကျိၤဘၣ် ဘၣ်ကိးဂၤဒဲး မ့ၢ်တံၤဟုသးထဲတဲဝဲဘၣ်ပူညါ ဟုသးထဲဘၣ် အီၣ်မ့ၢ်အီထံနတၢ်လဲၤက့ၤ ယၤလဲၤက့ၤဒ်န့ၣ်က့ၤ ဘျီယသးဝံၣ်ကဆ့ၣ်ကျိၤဘၣ်တဘျုးလၢယုၢ် ဖဲသးဝံၣ်ဘၣ်ဒံး ဘၣ်မူနီၢ်ကိး ဘၣ်မၢတံၤသးဝံၣ်န့ၣ်ယုၢ်လီၤ ဘၣ်ပာ်တ့ၢ်အီၤလၢ OK OK တံၤအဂၤတခါအီၤဒီး ခဲခါအီၤဒီး နသူၣ်လီၤတၢ်အိၣ်တၢ်ဆိးလီၢ် ဒီးဟံၣ်ဖိဃီဖိဖဲဝ့ၢ်မုၢ်ယံၢ်ပူၤလီၤ. မ့ၢ် ခဲအံၤတံၤန့ၣ်အိၣ်ဖဲ ဝ့ၢ်မုၢ်ယံၢ်ပူၤလီၤ. ပှၤလၢအိၣ်လၢခဲနဒၣ် တမုၢ်တခွါဖိဒိၣ်ကၢ်လံၤလၢအအိၣ်လၢန့ၣ် ဟဲက့ၤထံၣ်ဒီးတံၤဖံသ့ နအိၣ်တၢ်လီၢ်နုာ်လၢဒ် တၢ်လီၢ်ဖဲယၤ တၢ်ခး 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 မ့ၢ်စလံတၢ်ခး မ့ၢ်စလံတၢ်ခး အဃိန့ၣ် ဟဲက့ၤထံၣ်က့ၤဒီးတံၤဖံ ဟဲက့ၤဃုသ့ၣ်ညါသးဒီး အိၣ်ဘူးသးဒီး ဒီးယီၤဖးဘံၣ်နူၤအဟံၣ်လီၤ ဒီးနီၢ်ကညီဟံၣ်လီၤ အိၣ်ဘူးဖဲခဲလၢာ်ညါ ဘူးတံၢ်အိၣ်ဖဲဘျုးဂၤနီၤ တၢ်ဘျုးနီၤဒ်နီၤ အဂၤနအဲၣ်ဒိးတဲဝဲတၢ်အိၣ်မံၤမံၤယၤဒ် တဲပျးဖိဒိၣ်ကၢ်လံၤလၢအိၣ်လၢယံၤသ့ၣ်တဖၣ်မး တဲပျးဝဲ နအဲၣ်ဒိးတဲယၤတၢ်အိၣ်မံၤမံၤဧါ မ့ၢ်ဟဲက့ၤသ့ၣ်ညါဒိ နီၢ်အဲၣ်ကီၢ်ဆၢမိၢ်မ့ၢ်ဂ့ၤ အဝဲန့ၣ် နီၢ်အဲၣ်ဒိးထံမိၢ်မ့ၢ်ဂ့ၤ နီၢ်ပဲာ်မ့ၢ်ဂ့ၤ ဖိဒံဖိသၣ် အဖိအလံၤလၢမး နအဲၣ်ဒိးတဲက့ၤ ယအဲၣ်ဒိးတဲဒ်မး ဖိလံၤန့ၣ် ပဘၣ်ဆိၣ်ဂ့ၤလၢထူဒိၣ်ယွၤဒိၣ်လီၤ. မ့ၢ် ပတဒူၣ်ပတထၢညါအံၤ လၢထံတမုာ်ကီၢ်တပၢၤဘၣ်န့ၣ် ပဘၣ်စံၣ်ထီၣ်ခါလၢလီၤမုၢ်လီၤဖး ဟးအိၣ်တလံဒီးလၢကစၢ်ယွၤဘျုးဖှိၣ်အဃိန့ၣ် မုၢ်နံၤအံၤသုးသးလၢအဂ့ၤမး အဃိန့ၣ် ပန့ၢ်ထံၣ်လီၤပသး ဖိလံၤတနီၤနီၤတသ့ၣ်ညါလၢအိၣ်လၢထံချၢကီၢ်ချၢလီၤမုၢ်လီၤဖး ဒီးတနံၤမ့ၢ်မုၢ်နံၤဃံလၤလၢဖိဂီၢ် ထံၣ်ဘၣ်ဂ့ၤဖိလံၤတနီၤနီၤ လၢပတထံၣ်ပှီၢ်နီတဘျီ ဟဲက့ၤအိၣ်ဘၣ်ပှၤဖဲအံၤဒီး လီၤဂာ်ဒ်သိးကဲ တၢ်ခၢၣ်သးတခါလၢကစၢ်ယွၤပာ်လီၤဖဲအံၤ သးခုတဒိၣ်မးလီၤ သးခုကိးသးခုဆါ စံးထီၣ်ပတြၢၤကစၢ်ယွၤဘျုးဖှိၣ်ဒိၣ်မး ဒီးလၢအကျါန့ၣ် ယအဲၣ်ဒိးတဲဒ်အံၤ လၢယတူၢ်တဲဖိယလံၤအကျါန့ၣ် အလီၤဆီဒၣ်တၢ် အကိးယနီၢ်အဖိခဲလၢာ်အကျါန့ၣ် ယသ့ၣ်ညါမးတလၢာ်ဘၣ် ယနီၢ်အဖိန့ၣ်အိၣ်တဘျုး လၢအကျါန့ၣ် ယထံၣ်လၢပှၤလၢအကဲဘျုးကဲဖှိၣ်န့ၣ် အလီၤဆီန့ၣ်အိၣ်တဂၤ ကိးအဘံၣ်နူၤ ဒီးအလီၤဆီကလၢာ်သ့ အလီၤဆီယၤဘျီၣ်ယၤတူၢ်ယံၤသ့ အလီၤဆီကတၢၢ်လီၤဘၣ်ဘံၣ်နူၤ အဘံၣ်တဘံၣ်ယၤတူၢ်တတူၢ်ယံၤသ့ လီၤဆီကလၢာ် တၢ်ဘျုးလီၤနီၤ ထံဖိကမၤတၢ်ဆိပပ video တခုဒီး ပစံးဘျုးကဲသိးနတဲသိးလၢတံၤ ယစံးဘျုးအဝဲယီၤဖးယံၤ အဝဲသူၣ်ဖှိၣ်ဝးဖှိၣ်န့ၢ်ပှၤပဆ့လိာ်သး ဒီးတမ့ၢ်တၢ်ညီဘၣ် နကထံၣ်လိာ်သးယါအံၤ နအိၣ်လၢကီၢ်ပူၤတဖု နအိၣ်လၢကီၢ်ချၢဖုဒီး တၢ်ခၢၣ်သးတဖုန့ၣ် နကထံၣ်လိာ်သးတညီဘၣ်နီၤ အဃိန့ၣ် ယစံးဘျုးစံးပတြၢၤဘၣ်အဝဲန့ၣ် ယီၤဖးဖးဒိၣ်ကံနီၤ အဃိဒီးဟံၣ်ဒီးဃီအဃိန့ၣ် မၤထီၣ်ထီၣ်က့ၤ အဃိဒီးတၢ်ကီတၢ်ခဲ တၢ်ဘၣ်ယိၣ်ဘၣ်ဘှီတၢ်သူၣ်သးနီၤ အိၣ်ဆူၣ်အိၣ်ချ့နီၤ မၤတၢ်ဘၣ်က video တခု ပှၤလၢထံၣ်ဘၣ်တၢ်ဂီၤမူ တမ့ၢ်လၢပှၤဂၤကီၢ်ဘၣ်နီၤ မ့ၢ်ဒၣ်လၢပဒူၣ်ဖိထၢဖိ ဟံၣ်ဖိဃီဖိအဂီၢ်လီၤမး ဒီးဟံၣ်ဖိဃီဖိလၢအိၣ်ယံၤအိၣ်ဒီဒူၣ်ဒံးဒီး အဃိန့ၣ် ဟဲက့ၤတထံၣ်လိာ်သးဒီးတံၤဘၣ် တထံၣ်လိာ်သးဒီးမုၣ်ခွါဘၣ် ဒီးမနုၤဒ်ပမၤဝံၤတခါလံ ယပာ်လီၤဝံၤလံ အဃိန့ၣ် ကက့ၤကွၢ်ကဒါအံၤဖဲလီၤဒုး ဃုသ့ၣ်ညါလိာ်က့ၤသးနီၤ ယၤအီၤဒ်ယဟဲက့ၤန့ၣ် ယတၢ်ပညိၣ်ကန့ၣ်က့ ယတဲယဖိသၣ်ညါန့ၣ် သုဟဲက့ၤမးလၢ ဟဲက့ၤအဲၣ်ဒိးဟဲက့ၤထံၣ်မုၣ်တခွါမုၢ်ဂၤဖါတံၢ်မး ပကလၢယၤတပာ်အီၤဒုးလဲၤဝံၤလံ ယက့ၤလၢ အဝဲန့ၣ် ယပုၢ်ယဝဲၢ်ယဖိဒိၣ်ကၢ်လံၤအိၣ်ဝံၤလံ ဒီးယတဲ 16 သီန့ၣ် ပကဟဲက့ၤကဒါလၢ မၤမံၤအိၣ်ပာ်လၢအမိၢ်အိၣ်ပာ်မး အအံၤပထံၣ်လိာ်က့ၤသးဒီးတံၤနၤသ့ၣ်ဒီးမုၣ်တခွါမနၤ သူၣ်ခုသးခု ခဲမနၤန့ၣ် ကအိၣ်ဒံးတနၤဒံး OK နီၤ တၢ်ဘျုးနီၤဒ်နီၤ OK တၢ်ဘျုးကိးဂၤဒဲးနီၤ OK တၢ်ဘျုး တၢ်ဘျုး တဲက့ၤ ဒိဘံၡါ, ဝဲလီၤအိၣ်သကိးလီၤပသးမး, အိၣ်ဒၣ်အါဂၤကျါလၢလီၤဂာ် အလီၤဆီအိၣ်တဂၤ, ဘၣ်ဆၣ်က့ခဲလၢာ်ခဲဆ့န့ၣ် ပမ့ၢ်ကစၢ်ယွၤအဖိန့ၣ် But he said everyone, we're brothers and sisters in Christ. တၢ်ဃုလၢပထံၣ်ဘၣ်လီၤပသး, It's very happy to see each other. ပဝဲဒၣ်တကလုာ်အံၤ ပှၤကိးလၢပှၤကညီဘၣ်, တဲမ့ၢ်ဒိၣ်ဒီး, တဲမ့ၢ်ဒိၣ်ဒီး ပကနၣ်သးက့ၤဒီး, လၢပှၤကလုာ်ခဲလၢာ်အကျါန့ၣ် တမ့ၢ်ပှၤတကလုာ်, တဲပျးယဲ, တဲဘၣ်, ဖဲပထံၣ်ဘၣ်နၤမး ပသးခုဒီး ဖဲဒီးအိၣ်သကိးနၤ, So when he sees you, he's very happy and he wants to talk with you. ပအိၣ်နာ်က့လၢမုၢ်နံၤမုၢ်ထီၣ်, ပမ့ၢ်နာ်က့ပှၤကလုာ်မတၤမတၤနာ်က့, ပမ့ၢ်ဒီပုၢ်ဝဲၢ်လၢယွၤအပူၤ, So we might be different, but we're all related in Christ. န့ၣ်မ့ၢ်နကတဲဆၢကဖုယါလီၤနီၤ, So what are you gonna say back to him? So yeah, I wanna talk to him too about God. တဒၣ်အဲၣ်တဲသးနၤလၢနက့ အတဲပှၤကညီတဘၣ်အါဒံးဘၣ်မး, မ့ၢ်ဝဲလီၤက့ပတဲကျိာ်ဘၣ်လီၤ. He said it's okay. လၢန့ၣ်ခီဒီးအပၢ်, အပၢ်ဝဲ, န့ၣ်အပၢ်, ခီညီအကဲယဒိၣ်မး, အကဲယဒိၣ်, တၢ်ဘျုးနီၤ, ကဲတံၤသးဝံၣ်ပျးဝဲ ကဆ့ကျိာ်တယုၢ်, ကနၣ်ကနၣ်, အအံၤန့ၣ်မ့ၢ်တၢ်န့ၢ်သါလၢယပၢ်အကျိာ်, ယပၢ်န့ၣ်ကဲပှၤကဆ့ဖိ, အတၢ်သးဝံၣ်လၢအကျိာ်န့ၣ်သီၣ်ဒ်အံၤ, မၤသးဒီလၢမံၤမၤဒိၣ်, မၤန့ၢ်ဖဲစီၤယ့ၣ်ၡူး, ဆိပီငါလဲၤနၢထဲဂီၤ, လၢဖဲယၤမၤခီနၤလီၤ. ကနၣ်ကနၣ်ကနၣ်, ဝဲမၤသးဖှံက့ၤပနဖိ ဒိၣ်ကၢ်လံကနၣ်ကနၣ်, ပကဘါထုကဖၣ်ယွၤ တဲဘၣ်နဖိ, တဲဘၣ်ဒီးနမံၤပှၢ်, ကဲ, အဝဲတဂၤကနၣ်, လံာ်စီဆှံအိၣ်တဆၢဒီး ယတပာ်ဘၣ်ယသးဘၣ်, ဘၣ်ဆၣ်နာ်က့ဒီး, ယကသ့ၣ်နီၣ်ထီၣ်က့ၤ ယွၤဒၣ်ဝံၤအထါန့ၣ်လီၤ လၢပှၤအါဂၤသ့ၣ်ညါ, ယွၤမ့ၢ်ယပှၤကွၢ်သိ, တၢ်တမိၣ်န့ၢ်ဘၣ်ယသးလၢတၢ်နီတမံၤလီၤ. ဒုးကိးလီၤယၤလၢအီၣ်ဆၣ်အလီၢ်လၢအဟ့ၣ်အပူၤ, ဆှၢယၤလၢထံဂၢၢ်န့ၣ်လီၤ. မၤက့ၤယသးဆှၢယၤလၢကျဲတီအလိၤတဖၣ်အပူၤလၢအမံၤအဃိလီၤ. တုၤယလဲၤလၢတၢ်သံအကဒုအကစၢၢ်အကဆူးပူၤဒၣ်လဲာ်န့ၣ်, ယတရၤတၢ်လၢၤဘၣ်, ဘါထုကဖၣ်. ယွၤဧၢ, စံးထီၣ်ပတြၢၤနဘျုးနဖှိၣ်ဒိၣ်မး, တနံၤအံၤနကတဲာ်ကတီၤတၢ်အဂုၤလၢပဒူဖိထၢဖိ, မုၢ်နံၤသ့ၣ်တဖၣ်မ့ၢ်တၢ်ကိၢ်တၢ်ဂီၤလၢပလဲၤခီဖျိအီၤလီၤ ပလီၤမုၢ်လီၤဖး, လၢအံၤလၢနံၤတုၤဒၣ်လဲာ် ပလဲၤဆူတခီတကီကီၢ်, ဒီးပလီၤမုၢ်လီၤဖးလီၤ. မ့ၢ်နဘျုးနဖှိၣ်အါဝဲအဃိသတးဒီး, နဟ့ၣ်လီၤဘၣ်ပချံပသၣ်သ့ၣ်တဖၣ်, ပစၢၤပသွဲၣ်သ့ၣ်တဖၣ်, လၢတနံၤအံၤလၢနထံၣ်လီၤပသးလီၤ. ပစံးထီၣ်ပတြၢၤနမံၤစီဆှံလီၤ ပၢ်ယွၤဧၢ, ဆိၣ်ဂ့ၤက့ၤပှၤ, ဆှၢဒုးပှၤ, ကတဲာ်ကတီၤပကျဲ လၢပကလဲၤတၢ်လၢဟီၣ်ခိၣ်အံၤ, ပကပူၤဖျဲးဃုာ်ဒီး ဒုးအၢဒါသီ, ဒီးပတၢ်အိၣ်မူခဲလၢာ်, ပကကွၢ်ဃီၤတၢ်ဆူပကစၢ်အိၣ်, အိၣ်ဃုာ်ဒီးတၢ်မၤနၢၤ လၢနီၢ်ခိဒီးနီၢ်သး, ဆိၣ်ဂ့ၤပှၤခီဖျိယ့ၣ်ၡူးခရံာ်အမံၤတက့ၢ်. အၤမ့ၣ်. တၢ်ဘျုး တၢ်ဘျုး တၢ်ဘျုး, ကဲ တၢ်ဘျုးဖးဒိၣ်ယံၤကိးဂၤဒဲးနီၤ. Thank you နီၤ. Thank you, thank you. Thank you.